ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တၢ်ဂီၤမူတခါအံၤ တမ့ၢ်တၢ်ကစီၣ်ဘၣ်, မ့ၢ်ဝဲကျိၣ်စ့အတၢ်ပာ်ဖျါထီၣ် ပှၤဆှၢဃီၤကျိၣ်ဆှၢဃီၤစ့သ့ၣ်တဖၣ်အမံၤအသၣ်တၢ်ပာ်ဖျါန့ၣ်လီၤ. လဲၤလၢပှၤဆှၢဃီၤစ့တိခိၣ်တဂၤ, တၢ်တဂၤအံၤ ဆှၢဃီၤဝဲဒၣ်စ့သၢမၢ လွံၢ်ပီၢ်ယဲၢ်ဆံခံဘးဒီးဃိးဆံခံစတၢ်, အဃိးဆံခံစတၢ်န့ၣ်လဲၤထုးထီၣ်န့ၢ်အီၤတန့ၢ်ဘၣ်, န့ၢ်ဘၣ်ဝဲဒၣ်စ့သၢမၢ လွံၢ်ပီၢ်ယဲၢ်ဆံဒီးခံဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အဝဲတပာ်ဖျါအမံၤဘၣ်, ဘၣ်ဆၣ်နာ်က့ဒီးတၢ်အိၣ်တၢ်ဆိးလီၢ်ခီန့ၣ် အဝဲအိၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. အစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, တဲဝဲဒၣ်မၢမၤစၢၤဝဲဒၣ်, မၢဟ့ၣ်လီၤဝဲဒၣ်သုးခိၣ်အဲၣ်စ့ဝါ ဒ်အမ့ၢ်ဝဲ ခရံာ်အိၣ်ဖျဲၣ်တၢ်ဟ့ၣ်လၢအဆံး သၢမၢဘး, သၢမၢဘး, ဝံၤဘျီအစ့အိၣ်တ့ၢ်က့ၤဝဲဒၣ်လွံၢ်ပီၢ်ယဲၢ်ဆံခံဘးန့ၣ်ဒီး အဝဲဟ့ၣ်လီၤပှၤထုးစ့အလဲန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ် လၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, အအံၤတဂၤအံၤ အဝဲဒၣ်ဆှၢဃီၤဝဲစ့ခံမၢခံပီၢ်, ခံမၢခံပီၢ်န့ၣ် ပှၤမၤစၢၤတၢ်အမံၤခီန့ၣ် အဝဲကိးလီၤမံၤလၢကၠီဂ့ၤ, တၢ်အိၣ်တၢ်ဆိးလီၢ်ခီန့ၣ်ဒီးတပာ်ဖျါဘၣ်, ကၠီဂ့ၤ, အဝဲစ့ခံမၢခံပီၢ်န့ၣ် မၢလီၤဃာ်ဝဲဒၣ်ဒ်အံၤ, မၢမၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ်ခံမၢ, ဝံၤဘျီအစ့အိၣ်တ့ၢ်က့ၤခံပီၢ်န့ၣ် အဝဲဟ့ၣ်လီၤ bank အလဲန့ၣ်လီၤ. အဝဲအံၤမ့ၢ်ဝဲဒၣ်ကၠီဂ့ၤ အတၢ်မၤစၢၤဝဲဒၣ် သုးခိၣ်အဲၣ်စ့ဝါန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ အဝဲဒၣ်ဆှၢဃီၤစ့ သၢကလးယဲၢ်မၢ လွံၢ်ပီၢ်ယဲၢ်ဆံတဘးဒီးလွံၢ်ဆံနွံစတၢ်, လွံၢ်ဆံနွံစတၢ်ခါန့ၣ် ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့သၢကလးယဲၢ်မၢ လွံၢ်ပီၢ်ယဲၢ်ဆံတဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤသုးကျဲၤရဲၣ်ကျဲၤပှၤလၢအဆှၢတၢ်သ့ၣ်တဖၣ် တံဖိတီ ဒီးပှၤမၤသကိးတၢ် တံခ့လၢာ် တံအဲၣ်ထံကီၢ်သ့ၣ်တဖၣ် ဝံၤဘျီန့ၣ် အသုဝဲအိၣ်ဝဲတၢ်လီၢ်တၢ်ကျဲန့ၣ် လၢ Omaha, Nebraska ကီၢ်အမဲရကၤန့ၣ်လီၤ. ဒီးအစ့တခါအံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, တဲဝဲမၢမၤစၢၤဝဲဒၣ်သုးခိၣ်ဒးဘီ ခရံာ်အိၣ်ဖျဲၣ်တၢ်ဟ့ၣ်ခဲလၢာ် သၢကလးသၢမၢဘး တၢ်တခါအံၤ တဲဝဲဒၣ်ကွၢ်လၢသုးခိၣ်ဒးဘီ ကကွၢ်သူဝဲဒၣ်လီၤ. လၢအဖိလံၤအဂီၢ်ဒီးသ့ၣ် နီၢ်ကစၢ်ဂီၢ်ဒၣ်ဝဲဒီး တၢ်ကီတၢ်ခဲတအိၣ်ဘၣ်, ကဲဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ်န့ၣ်လီၤ. ဝံၤဘျီန့ၣ် စ့အိၣ်တ့ၢ်က့ၤဝဲဒၣ် ခံမၢလွံၢ်ပီၢ်ယဲၢ်ဆံတဘးန့ၣ်ဒီး အဝဲဟ့ၣ်လီၤဝဲ ပှၤထုးစ့အလဲ ဝံၤဘျီန့ၣ်ဒီး အိၣ်တ့ၢ်က့ၤတနီၤန့ၣ် အဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် တံဖိတီ တံခ့လၢာ် တံအဲၣ်ထံကီၢ်သ့ၣ်တဖၣ် အိၣ်လၢ Omaha, Nebraska ကီၢ်အမဲရကၤ အတၢ်ဖံးစၢၤမၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဒူၣ်, တၢ်တဒူၣ်အံၤ ပှၤမံၤပှၤသၣ်အိၣ်အဖျၢၣ်အါတစဲးဖိ, တၢ်တဒူၣ်အံၤ ဆှၢဃီၤဝဲဒၣ်စ့လၢ bank ပူၤန့ၣ် သၢကလးသၢမၢဃုပီၢ်ဃုဆံနွံဘး ဒီးအစတၢ် 40, ခီဖျိလၢလွဲနုာ်ဝဲဒၣ်လၢ bank ပူၤဒီး အစ့န့ၣ် ဝဲနုာ်ဝဲဒၣ်ခဲလၢာ်လီၤ. သၢကလးသၢမၢ ဃုပီၢ်ဃုဆံနွံဘး ဒီးအစတၢ် 40 ခဲလၢာ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်အမံၤအသၣ်န့ၣ်ဒီး အိၣ်ဝဲဒၣ်ဒ်အံၤ, မူလၢၣ်န့ၣ် အဝဲလီၢ်လၤန့ၣ်မ့ၢ်ဝဲဒၣ် စ့ဝါယ့အါမ့ၢ် သုးခိၣ်ကျၢၢ် မၤစၢၤဝဲတပီၢ်, ဝံၤဘျီန့ၣ် ကၠီကျၢၤဂ့ၤ မၤစၢၤခံပီၢ်ယဲၢ်ဆံ ကၠီပှၢ်တပီၢ်, ဖုဖုသုးက့နွံတပီၢ်, ထိၣ်နိၣ်န့ၣ်တပီၢ်, ဒါဘုးတပီၢ်, စ့ဝါယ့အါမ့ၢ် သုးဖိလၢတပာ်ဖျါမံၤဘၣ်တဂၤတပီၢ်, စ့ဝါယ့အါမ့ၢ် အဝဲဒၣ် သုးဖိတဂၤစ့ၢ်ကီး တၢ်တဂၤကဲဝဲဒၣ်မုၢ်ပှၢ် တဲဝဲဒၣ်မၤစၢၤဝဲဒၣ် 50 စ့ၢ်ကီး, ဝံၤဘျီန့ၣ် ဖုဝါခိၣ် 50, ကၠီမီၤကဲ 50, ခဲလၢာ်န့ၣ် ပာ်ဖှိၣ်ကဲဝဲဒၣ်တမၢ လၢ US dollar န့ၣ်လီၤ. ဒီးဝံၤဘျီန့ၣ်ဒီး အဝဲဒၣ် စ့ဝါယ့အါမ့ၢ်သ့ၣ်တဖၣ်အံၤန့ၣ် အသုဝဲအိၣ်ဝဲဒၣ်လၢ Michigan လၢကီၢ်အမဲရကၤန့ၣ်လီၤ. အဝဲအံၤမ့ၢ်ဝဲဒၣ်စ့ဝါယ့အါမ့ၢ် သုးမုၢ်ဒိၣ်အတၢ်ဆီၣ်ထွဲမၤစၢၤ ပှၤတီခိၣ်ရိၣ်မဲလၢတၢ် ဃုကျိၣ်ဃုစ့ထၢကျိၣ်ထၢစ့တဘျီညါအံၤန့ၣ်ဒီး စ့ဝါယ့အါမ့ၢ် အသုးခိၣ်ကျၢၢ် စီၤမူလၢၣ်န့ၣ်လီၤ. ဝံၤဘျီန့ၣ် စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ တိခိၣ်တခါန့ၣ် မၤစၢၤဝဲဒၣ်သုးခိၣ်ကၠါကံ အတၢ်ချံတၢ်သၣ်ပှ့ၤန့ၣ် တကလးဘး, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤသုးခိၣ်လါဖိ အတၢ်ချံတၢ်သၣ်ပှ့ၤစ့ၢ်ကီး တကလးဘး, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်မၠးထူအနီၢ်ကစၢ်န့ၣ် ယဲၢ်မၢဘး, ဝံၤဘျီန့ၣ် သုးခိၣ်အဲၣ်မၠးထူ သုးရ့ၣ်ဃိး KNDO န့ၣ် တၢ်လိၣ်စ့ၢ်ကီး 5 မၢဘးန့ၣ်လီၤ. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 36,667 ဘးဒီးအစတၢ် 40 န့ၣ် အဝဲဟ့ၣ်လီၤဝဲဒၣ် bank အလဲၣ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, တဲဝဲဒၣ်လၢအခါဘၣ်လံ ပကဘၣ်ဆှၢဖှိၣ်ထီၣ်က့ၤပသွံၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ဆၢထၢၣ်ဃုာ်ဒီးနၤ ကညီသုးမုၢ်ဒိၣ်. ဝံၤဘျီန့ၣ် လၢအကတၢၢ်ထံၣ်န့ၣ် တဲဝဲဒၣ် ဃူဃူဆူတၢ်မၤနၢၤ. အဝဲအံၤန့ၣ်မ့ၢ်ဝဲဒၣ် စ့ပှၤယံၤအါမ့ၢ် အသုးမုၢ်ဒိၣ်သ့ၣ်တဖၣ် အတၢ်ကတိၤဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်သုးမုၢ်သံၣ်ဘိ ပဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. အခါဘၣ်လံ လၢပကဘၣ်ဆှၢဖှိၣ်က့ၤပသွံၣ် အခီပညီပလီၤမုၢ်ပလီၤဖးဖုအါက့အါလံ. ဝံၤဘျီန့ၣ် ဆၢထၢၣ်ဃုာ်ဒီးနၤ ကညီသုးမုၢ်ဒိၣ် အခီပညီ ပသုးမုၢ်သံၣ်ဘိအတၢ်ဟူးတၢ်ဂဲၤသ့ၣ်တဖၣ် ပကဆၢထၢၣ်ဃုာ်ဒီးအီၤ ဖဲ ပကတဲတ့ၢ်မးလၢဘၣ်တၢ်ကီတၢ်ခဲဒီး ပဘၣ်ဃုာ်တၢ်ကီတၢ်ခဲ, ဘၣ်တၢ်သူၣ်ခုသးခုဒီး ပကသူၣ်ခုသးခုဃုာ် ဝံၤဘျီန့ၣ် အကတၢၢ်န့ၣ် ဆူဆူ ဃူဃူဆူတၢ်မၤနၢၤန့ၣ်လီၤ. အဝဲအံၤမ့ၢ်ဝဲဒၣ် စ့ပှၤယံၤ Army သုးမုၢ်ဒိၣ်အတၢ်ထီၣ်ဆွဲမၤစၢၤ တီခိၣ်ရိၣ်မဲ စ့ပှၤယံၤ Army သုးခိၣ်ကျၢၢ်စီၤမူလၢၣ် အိၣ်လၢ Michigan ကီၢ်အမဲရကၤသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တဂီၤညါအံၤန့ၣ်လီၤ. တနီၤနီၤန့ၣ်ဒီးဆှၢဃီၤဝဲဒၣ်တသီခံသီလံ, ယဘၣ်ယိၣ်လၢနီၢ်ကစၢ်ဒၣ်ဝဲကအိၣ်ခိးကနၣ်က့ၤဝဲက့ၤ, ဘၣ်ဆၣ်နာ်က့ၤဒီးတဘၣ်တၢ်နီတမံၤဘၣ်, ယတသးပ့ၤနီၣ်ဘၣ်. မ့မ့ၢ်လၢ စ့ပှၤယံၤ Army အစ့သ့ၣ်တဖၣ်အံၤန့ၣ်ဒီး တကၠိဖိ ယကလွဲနုာ်န့ၢ်အီၤလၢ bank အဝဲဒၣ်လၢအဝဲ အဟ့ၣ်လီၤဃာ်ယၤသ့ၣ်တဖၣ်အသိးန့ၣ်လီၤ. တဂီၤညါအံၤပာ်ဖျါဒုးသ့ၣ်ညါဆိပာ်စၢၤအပှဲၤပှဲၤအံၤလီၤ. တၢ်ဘျုး.